Hello ကညီဖိခဲလၢာ်အိၣ်ဆူၣ်အိၣ်ချ့ ပဒုၣ်ပဒါမၤန့ၢ်အီၤကဲကီးန့ၣ်နီၤ, ယတဲမုၢ်ကရဝီလံ နာ်က့ကဘၣ်တဲအဂၤတခါနီၤ, ယတဲအဂၤတခါန့ၣ် ခီပညီ ပပှၤဖးကပူၤန့ၣ် အခုၣ်လၢပမဲာ်သးဘၣ်, လၢဆၢကတီၢ်ခဲအံၤန့ၣ် မ့ၢ်ဘၣ်ခုၣ်ပမဲာ်သး ပဘၣ်ပှီၢ်လီၤမးနီၤ, အဃိဒီး မ့ၢ်ဘၣ်လီၤဒီး ပသ့ၣ်ညါလၢပပှၤဖးကပူၤ ပဒီမဲာ်ဒီမုၢ်နီၤ, ယဆိကမိၣ်ကသဲသးယဲန့ၣ်, တၢ်ပဆၢအိၣ်ဝဲနံၣ်ပှံၤလါပှံၤသီနီၤ ပကဘၣ်ပဲာ်ထံနီၤဖးနီၤ, ဆၢကတီၢ်ခဲအံၤကလုာ်ဒူၣ်ဒီးအဂဲၤဆၢထၢၣ်ခဲလၢာ်လံ, အနီၢ်ကီ ယမ့ၢ်မ့ၢ်ဘၣ်ဖုနီၤ, ခီပညီယတမ့ၢ်ဘၣ်, ယတမ့ၢ်ဝဲဒၣ်ပှၤပၢဆှၢဝဲဒၣ် ကညီ တၢ်ထူၣ်ဖျဲးသုးမုၢ်ဒိၣ်က့ၤဘၣ်, ဝဲတမ့ၢ်ပဒိၣ်ပပှၢ်က့ၤဘၣ်, ယမၤတဘၣ်, သနာ်က့ ပကဲကမျၢၢ်တဂၤ တၢ်တဘၣ်န့ၣ် ပကပဲာ်ဖးနီၤဖးနီၤ, အခဲန့ၣ် ပမ့ၢ်တဲညီဖဲန့ၣ် လၢပှဲၤလံ, ကရ့ၣ်နံၤသဲးလၢပှဲၤလံ, ပကဲကရၢမိၢ်ပှၢ်ခဲအံၤန့ၣ် ပပာ်ဒိၣ်ပာ်ထီဒီးဟီၣ်ခိၣ်ဒီဖျၢၣ်လီၤ, အဟီၣ်ခိၣ်ဒီဖျၢၣ်ဒီး ပတဲဒီး ပတဲအီၤဒီး ပကတဲ တထဲန့ၣ်ညါမးနီၤ, ပကတဲလၢကီၢ်ပယီၤဒီဘ့ၣ်န့ၣ် ဆိကမိၣ် history နီၤ ရာဇဝင်နီၤ, အဃိန့ၣ် ကဖျါနီၤ ခဲပှၤဒုးခဲလၢာ်လံ, ပခိၣ်ပနၢ်လၢ အတဲကမၤန့ၢ်ထံမၤန့ၢ်ကီၢ်, ပကဆၢထၢၣ်စီၤပီကၠံအတၢ်မၤ, ဆၢထၢၣ်လၢ KNU အသနူ ပကတဲခိၣ်နၢ်စှၤလၢအလဲၤထိ NCA န့ၣ် မၤတၢ်ဒ်လဲၣ်နီၤ, ဆၢကတီၢ်ခဲပမ့ၢ်တဒုးပကဒုးဆံးယံာ်လဲၣ်နီၤ, ဆၢကတီၢ်ခဲယမ့မ့ၢ်ဘၣ်ဖုသုးခိၣ်ကျၢၢ်တဂၤနီၤ, ပှၤဖီၣ်စုကဝဲၤန့ၣ် ယဂုာ်ကျဲးစၢးအဂ့ၤကတၢၢ်န့ၣ် ကဘၣ်ဖီၣ်မံၤ, အဂၤတခါန့ၣ် ပအိၣ်တီၢ်ဖဲန့ၣ် ယမ့မ့ၢ်သုးခိၣ်ကျၢၢ်တဂၤန့ၣ် ယကဘၣ်တဲသကိးဒီး ပကတဲလၢ ကၠီမိၢ်မးနီၤ, လၢတလၢ ပဘၣ်မၤခဲအံၤဆၢကတီၢ်ဘၣ်လံနီၤ, မ့ၢ်တမၤနီၤ, သနာ်က့ပဒိၣ်ပှၢ်နီၤ တဲတၢ်ခီပညီကဘၣ်ပျံၤတၢ်က့ၤ, ခီပညီပဒိၣ်ပှၢ်တဲနၤ အကလဲၤဒၣ် federal democracy နီၤ, federal democracy ဒီးပတဲတၢ်ဒၣ်တပၢၢ်ဘျီ နကမၤလဲၣ်, န democracy ဂၤ democracy ဒ်လဲၣ်, dictatorship democracy ဟီ, ယအဲၣ်ဒိးသံကွၢ်ယဲန့ၣ်, အဒိ ဆၢကတီၢ်ခဲအံၤန့ၣ် အဒိနီၤ, နကွၢ်မညီဖဲမ့ၢ်ကရ့ၣ်နံၤ ဆူမဲာ်ညါန့ၣ် အဆူၣ်ထီၣ်လီၤ, ပအဲၣ်ဒိးတဲအါလၢ အဒိ ပကြၢးပာ်ဖှိၣ်လိာ်သးလံ, တၢ်လၢအပူၤကွံာ်သးပနီၣ်, မၠၣ်ဝတံၣ် ကီၢ်ကရ့ၣ် ပသ့လံ, စံးဘှဲယၤလါကၠီန့ၣ် ပသ့ကၠီလၢ ပကတဲမညီဖဲန့ၣ်, ဘၣ်လၢဖၠါသိစူၤသဂ့ၤ သုးက့လွံၢ်သ့ၣ်န့ၣ်လီၤ, ပမ့ၢ်လီၢ်ကီပထံပကီၢ်န့ၣ်ဝဲ, ပတၢ်ရဲၣ်ကျဲၤလဲၣ်အိၣ်, အါဆံးအဘျီန့ၣ် ပှၤတဲဝဲဒၣ်လၢ ပကတဲ ကျိချံဝဲချံတအိၣ်ဘၣ် ပတဲမုၢ်သူမုၢ်သး ပတဲတမုာ်ဘၣ်နီၤ, မ့ၢ်ဝဲကရ့ၣ်နံၤထီၣ်မဟါတဟါ 100 ဘျဲၣ်နီၤ, ကျိခိၣ်လီၤနီၤ, တၢ်လၢ သုးမုၢ်သံၣ်ဘိကမျၢၢ်လၢသုးက့နွံအတဲဝဲလံဒီး မ့ၢ်ဟူထီၣ်ပှၤဒီး ဒုၣ်ဒါစခါန့ၣ် ဟ့ၣ်လီၤလဲၣ်နဆါဒီဒူၣ် ခဲအံၤဒီးပအိၣ်ဒီးပတြိၤန့ၣ်ဧါ နချၢၣ်ဒ့သ့ၣ်န့ၣ်ဧါ နဟူထီၣ် နခးဃီအီၤတယဲ နတ့ၢ်လီၤတၢ်န့ၣ်ဧါ, ကျိကတံၢ်ယဲမ့ၢ်တၢ်လၢ တလဲၤန့ၣ်ဆါသ့ဧါန့ၣ်, ယတပာ်ဒံးဘၣ်ဘၣ်လၢ ပကရၢလီၤဖးဘၣ် မ့ၢ်တဲတၢ်ကတၢၢ်လၢ ပကရၢအလီၤဖးကျါန့ၣ် ပကတဲအလိၤလၢပမိၢ်ပၢ်လီၤ. အခဲအံၤနကွၢ် လၢခီပၤဂဲၤ ပမၤအီၤဒီး ဖျါလဲၣ် ဒုၣ်ဒါခဲအံၤန့ၣ် ယတဲနၤ နကွၢ်မညီဖဲမး ဘၣ်တနီၤနီၤ ဟဲက့ၤဟ့ၣ်လီၤသးလီၤန့ၣ် ဒီးလၢပကတဲ ကရ့ၣ်နံၤကီၢ်သ့ၣ်န့ၣ် လီၤမဲာ်ဆှးပဒိၣ် သုးခိၣ်ကျၢၢ်လၢအထီၣ်ခဲအံၤန့ၣ် လီၤမဲာ်ဆှးလၢကလုာ်ဒူၣ်အမဲာ်ညါမူနီၤလီၤ. တၢ်ဖံးတၢ်မၤသ့ၣ်တဖၣ်န့ၣ် မ့ၢ်ဒၣ်ပှၤခံဂၤသၢဂၤတၢ်မၤလီၤ. ယထီဒါတဲာ်တဲာ်လီၤ. ယတထီဒါ KNDO, ယတထီဒါ KNLA, ယတထီဒါပဒိၣ်လၢအဘၣ်ကျါ, ယတထီဒါဘၣ်. ကွဲၤထူဝ့သုးခိၣ်ကျၢၢ်ကၠီန့ၣ် မိၢ်တူၢ်စ့ဖိ အီၣ်လဲပၢၢ်အဖိခွါ ယထီဒါဒူဒူလီၤ. အီၣ်လဲပၢၢ်အဖိခွါပၢဝဲဒၣ်ဘျံးတဝဲၢ်, ပကတဲအဒိနီၤ, အဒိဒၣ်နီၢ်ကီၢ်ယဲ, ကၠီနၤတဲဝဲဒၣ်လၢ ပှၤလၢထီၣ်လၢ KTLA အလီၢ်န့ၣ်ဃုထီၣ်, ဘၣ်လၢ ကလုာ်ဒူၣ်အမဲာ်ညါန့ၣ် သုတၢ်မဲာ်ဆှးရိၣ်ဒံးဧါ, ဘၣ်အဂၤတခါန့ၣ် ဒုၣ်ဒါစခါ သုပျဲကွၢ်တဖျၢၣ်မးနီၤ, သုတဲလၢ KTLA သုလဲၤထီၣ်နီၤ, KTLA ပဲၤဒီမါ တၢ်တဘၣ်ဃိအဆၢထၢၣ်လီၤ. အတတဲဝဲအထီဒါပှၤကလုာ်နီတဘျီဘၣ်, နကွၢ်ဝဲသုးက့ဃုမ့ၢ်နီၤ. ရာဇဝင်လၢန့ၣ် ပဘၣ်ဆိကမိၣ်က့ၤနီၤ. အဃိန့ၣ် နာ်က့သုမၤဒုၣ်ဒါတၢ်မၤသုမၤဒၣ်ဝဲနီၤ. ဒီးပကွၢ်လၢသုးက့ဃုဧါ သုးက့လွံၢ်ဧါ, ပှၤလၢဖီၣ်လိာ်စု ပဖံပၣ်ခိၣ်မ့ၢ်လီၤဆီနာ်က့ ပဆၢဒူဒူဟီနီၤ. ပဆၢဒီးဂၢၢ်ဂၢၢ်ဂၢၢ်တပၢၢ်နီၤ. ပမၤတၢ်ပၢၢ်ဆၢယအဲၣ်ဒိးတဲတခါ, ပကမၤလၢ ပသုးခိၣ်ကျၢၢ်တၢအဂီၢ်ဧါ, ပကီၢ်ခိၣ်တၢအဂီၢ်ဧါ, ပကမၤပှၤကလုာ်အဂီၢ် ပဘၣ်ပာ်သူၣ်ပာ်သးနီၤ. ကျဲတဘိန့ၣ်မ့ၢ်တဘၣ်န့ၣ် ပဘၣ်, အဒိ, ကျဲခံဘိယၤ, မ့ၢ်တဘၣ်တဘိ ပဘၣ်လဲၤလၢအဘၣ်တဘိလီၤ. ယၤဒီးယတပဲာ်ဖးနီၤဖးနီၤဘၣ်ဘၣ်. ပာ်ဆၢဒူဒူ ကိးဘၣ်ဒဲးန့ၣ် ယမၤစၢၤ, ယဂ့ၢ်ဘၣ်. သနာ်က့ ခိၣ်နၢ်ပၢပြးမ့ၢ်ဂ့ၤ, သုးမုၢ်ဒိၣ်မ့ၢ် လၢအမၤသကိးတၢ်မီၤဆ့သူၣ်စံးဘှါယ့န့ၣ်, ဒီး ပကတဲလၢထံၣ်လိာ်အသးဒီး မ့ၢ်အီၤလဲၣ် ဆၢကတီၢ်ခဲအံၤနီၤ, ယတပာ်လုၢ်ပာ်ပှ့ၤဘၣ်. မ့ၢ်သးဟ့ယၤလၢကူၣ်သံယၤမၤသံယၤ, တၢ်ကီတၢ်ခဲတအိၣ်ဘၣ်. သုကူၣ်သံယၤတကူၣ်သံယၤန့ၣ် မုၢ်တနံၤယဘၣ်သံလီၤမး. သနာ်က့ယကပာ်တ့ၢ် ယ history လၢ အဂ့ၢ်မ့ၢ်နီၤ. ပကတဲ ခိၣ်နၢ်တဲကျိချံတအိၣ် ကမျၢၢ်တအိၣ်, နကွၢ်သုးက့ဒီဒူၣ် အဝဲန့ၣ်သုးခိၣ်ကျၢၢ်ကၠီၣ်န့ၣ်တတဲနီၤ, သုးတအိၣ်ဟဲတစိၤဟါလီၤမး, နဆၢမ့ၢ်ဘၣ်န့ၣ် နပာ်လုၢ်အီၤလီၤ. ကရံၣ်နံၣ်ဒုး ထံကီၢ်ဂၤ ကလုာ်ဒူၣ်အဂၤဒုးလံ နကလဲၤဒုးဖဲလဲၣ်, တဲတဂ့ၤကန့ၣ်တဂ့ၤမး, နကလဲၤဒုးဆံးယံာ်လဲၣ်, နကျိတအိၣ်, နကွၢ်ဒိ ပသုးခိၣ်သီခါလၢခဲတ့လဲၣ်, ပှၤမၤစၢၤဒီဒူၣ်န့ၣ်မး, ယကွၢ်တီၢ်လီၤဘျီန့ၣ်, ဘၣ်ဃးလၢ sniper န့ၣ် အခိၣ် 30 ဘျဲၣ်ဘျီကျိဒီဒူၣ်, နကဲလၢသုးခိၣ်ကျၢၢ်တဂၤ နမ့ၢ်ဆၢထၢၣ်ဘျုးဘျုးန့ၣ် နဖိလဲၤက့ၤနအိၣ်, အဘျီဒီးတၢ်မၤစၢၤနၤန့ၣ်, သနာ်က့တမ့ၢ်လၢအလၢပှဲၤခဲလၢာ်ဘၣ်. ဆၢဒီး တၢ်လၢ rapper န့ၣ် ဝဲပခးဘၣ်ဒံး, rapper ယဲၢ်ဖျၢၣ်အစိၤန့ၣ်နီၤ, rapper ပြဲၤခါန့ၣ် ပထံၣ်ဘၣ်န့ၣ် သုးခိၣ်ခိၣ်ဟဲခးလၢပဟံၣ်, ဒီးပမုၢ်ဖးတံၢ် rapper အိၣ်ဒ်န့ၣ်, ဘၣ်ဘၣ်, မုၢ်ဖးတံၢ်လၢ ဖဲန့ၣ်ခါဒီးတၢ်ကီတၢ်ခဲ ကဘၣ်ကူၣ်ရ့ ကဘၣ်အပှ့ၤလၢပယီၤပျံၤသုး, ပတဲပလံၣ်အိၣ်န့ၣ် ပှၤကူၣ်ပှၤပှ့ၤန့ၣ်လီၤ. အဃိန့ၣ် အိၣ်ဒီဘီဒီဘီလံနီၤ, တလိၣ်ကိၢ်ဘၣ်. နာ်က့မုၢ်နံၤဒုး သုလဲၤစံၣ်ကျဲၤ သုကမၤဒ်လဲၣ်ပဒိၣ်တဘၣ်ဘၣ်နီၤ. အဃိန့ၣ် ဆၢကတီၢ်ခဲအံၤ သုမ့ၢ်တဒုးန့ၣ် သုကဲခိၣ်နၢ်ဒီး သုတဲလၢ မၤလၢပှဲၤစီၤပီယံာ်ဒီးကတိၤ ဒီးသုတၢ်မၤန့ၣ်အဒ်သိးယၤ လၢသုဝဲစှၤဒံးစှၤဂၤန့ၣ်နီၤ, ပကလုာ်ကဒူးကဒဲ တဘျီဃီ ယဘၣ်တူၢ်ဘၣ်တၢ်မဲာ်ဆှးလၢသုအိၣ်ဒီး ယကီၢ်သူလ့ၤမးလၤကပီၤတအိၣ်ဘၣ်. တၢ်တူၢ်ဘၣ်ခါန့ၣ် ယတူၢ်ဘၣ်ဖိဘၣ်တဘျီဃီယတဲမး, သနာ်က့ ဖဲဒီး democracy ဖျဲဝဲအထံကီၢ်, ဘၣ်သုကသူၣ်ထီၣ်ဝဲဒၣ် federal democracy, ပတဲတကဘၣ်ပၢၢ်နီၤမး, ပတဲအမ့ၢ်တပၢၢ်န့ၣ် သုမ့ၢ်အနၢ်ၡံၣ်လီၤနီၤမး. နာ်က့သုကမၤဒၣ်ဝဲ ပာ်ဖးဝဲဟီၣ်ခိၣ်ချၢသုကထံၣ်, ပာ်ဖးဝဲလၢအမၤထီဒါတၢ်, စးထီၣ်စံးဒၣ်မနုၤ သုကထံၣ်ဘၣ်လီၤ. မုၢ်တနံၤ သုကပျိလီၤ. သုတဲလၢ အဒိသုးလၢာ်ကၠီၤန့ၣ်တဲလၢ အတဲအကၠီအီၣ်မီၢ်အ့န့ၣ်, အတဲဝဲဒီး ပတဲပှၤတမၤစၢၤမး ပမ့ၢ်တဲတၢ်ကတိၤလၢပတဲ, ဘၣ်နဖိခွါအသူၣ်ထီၣ်ဒီးဟံၣ် မဲာ်ပာ်ကျါမး လၢထံၣ်န့ၣ်စံးလဲၣ် ဘၣ်တဘၣ်, နကဲထီၣ်သုးခိၣ်နုာ်လၢအဟံၣ်ပူၤလီၢ်ခံသ့သ့, နထီၣ်က့ၤတပတီၢ်တီၢ်, နယအဲၣ်ဒိးသံကွၢ် သုးကျိၤကၠီၤန့ၣ် ခီပညီလၢဖၠါလၢဖၠါ, ဖၠါလၢဖၠါဒီးလၢ သုးခိၣ် ပကတဲလၢဘိၣ်သ့ၣ်တၢ်တၢတဝီန့ၣ် သုးခိၣ်ကၠီၤန့ၣ် ဟဲထီၣ်လံဧါ, အလီၢ်အပတီၢ်ထဲလဲၣ်နီၤ, ခီပညီလၢ သရၣ်, သုးစကီၤပြံဧါ, သုးစကီၤဖိဧါ, သုးစကီၤဒိၣ်ဧါ, ပကတဲ သုးခိၣ်ယီၤဧါ, ဘၣ် သုးခိၣ်ဖိစးလၢတၢ်စုမုၢ်ဧါ ဒုးခွဲမုၢ်ဧါမး ယအဲၣ်ဒိးသ့ၣ်ညါမး, ဖဲလၢပှၤထီၣ်လၢအဘိၣ်သ့ၣ်တၢ်လၢတၢတဒူၣ်န့ၣ် သုးကျိၤကၠီၤန့ၣ်အပတီၢ်ထဲလဲၣ်နီၤ, တဲပှဲၤန့ၣ်လီၤ. ယတတဲစၢ်ဘၣ်, ပီၣ်တမီၣ်ဆူမၤပယီၤတၢ်မၤ, အဃိန့ၣ် ယနီၣ်ဘၣ်လၢသုးက့ဃုန့ၣ် ပှၤမ့ၢ်အိၣ်န့ၣ် သုးခိၣ်ကဲကဲန့ၣ် ပှၤကသ့ၣ်ညါဘၣ် အဖိမုၣ်လၢ ပကတဲ လၢကပာ်ကီၢ်နီၤ အတဲတၢ်ကတိၤန့ၣ် ယမ့ၢ်တဲဖဲန့ၣ် ပှၤကတဲဒီးတဲအဂီၢ်ဒၣ် သုးခိၣ်ကဲကဲ လဲၤပူၤကွံာ်အိၣ် Melbourne, Australia, Victoria သနာ်က့အတၢ်တဲန့ၣ် ဆိကမိၣ်ဂ့ၤခဲအံၤန့ၣ် အဘၣ် အဝဲသ့ၣ်ခိၣ်ပသူတၢ်သိၣ်လိလီၤဆီလၢညါလီၤ. အဃိယတဲပှ့ၤလီၤ. ခဲအံၤပမ့ၢ်တဆၢထၢၣ် DKBA မ့ၢ်ဖဲလဲၣ်ဒုးဖဲလဲၣ်တဲနီၤ ပခိၣ်ပနၢ်လၢမ့ၢ်တဆၢထၢၣ်ဒီး ဃုကျဲဃုပူၤ ပာ်ဖှိၣ်ထီၣ်သး ဒီး PDF ဒီး ပခဲန့ၣ် ပခဲန့ၣ် လၢအဂဲၤဆၢထၢၣ်လၢအဂဲၤဆၢထၢၣ်ဒူဒူဟီ တကဖျိသုးလီၤ ပှၤကမၤယဲလဲၣ် မၤဟီတလိၤဘၣ်. သုမဲာ်သုပှၤကလုာ်န့ၣ် သုလီၢ်ခံသုပှၤကလုာ်လီၤ. တၢ်လၢပှၤမၤသကိးအဒုၣ်ဒါန့ၣ် နီၤ ကွၢ်ကွၢ်ပယၤစဝ့ၣ်နီၤ ဟၢထၢၣ်သးမှံ ပတဲလၢအပူၤကွံာ်မး အသီပတတဲဘၣ် အပူၤကွံာ်ဟၢထၢၣ်သးမှံက့ၤန့ၣ် မုၢ်တနံၤအယၤစဝ့ၣ်ကလဲၣ်နီၤ လၢသုးက့သၢ ဖုထြူမဲ မ်လၢပကၠိ ဒ်မ့ၢ်သ့ၣ်ဂ့ၤကဒံဒါ ပဖုတ့ၢ်မီၢ် မံကိးကဒံဧါ တဘျီခီန့ၣ်ဒီး တၢ်ပၢၢ်ဆၢန့ၣ်အိၣ်ကလုာ်ကလုာ်, သနာ်က့ပဝဲပကတဲလီၤ, သုဒ့ၣ်မုၢ်စံးမံန့ၣ်မးပကကဲ, တမ့ၢ်, ပဂီၢ်လီၤနံၣ် 10 ဘျဲၣ်, ပထူၣ်ကကဘၣ်လီၤ ပတဲတဘၣ်တၢ် 50 ဘျဲၣ်ဒံးနီၤ, ယဖိယလံၤဒီးယဘၣ်ဒီး, အဝဲသ့ၣ်တဲတသ့ၣ်ညါပှၤကညီဘၣ်ဆိကမိၣ် အတနၢ်ပၢၢ်မ့ၢ်က့ၤလၢသူထီၣ်ဧါမ့ၢ်, ကတဲဟးအ့ဆါဆံဆါညါ အတညီဘၣ်မး, နပအဲၣ်ဒံးပပှၤကလုာ်အဃိဒီး, ဒီးလၢပအိၣ်မူဆၢဒီးပကမၤဂ့ၤဒီး, ယဖိလံၤန့ၣ် အကဲထီၣ်ကလုာ် အကဲထီၣ်တၢ်ဖဲ အဃိန့ၣ်လၢ, ယပှၤကလုာ်လၢ, အအိၣ်မူဆၢန့ၣ်လၢပထံလီၢ်ကီၢ်ပူၤကျါဒီး ယအဲၣ်ဒိးလၢပတၢ်သဘျ့အဃိယတဲလီၤ, အဘၣ်ဒ်လဲၣ် တဘၣ်ဒ်လဲၣ် သု comment အသ့, သုဆၢတၢ်ကလုၢ်သ့ သုဆိၣ်အသ့, တၢ်လၢပအိၣ် democracy ပဆၢ democracy လီၤ. အဃိန့ၣ်, ပစး democracy အလိၣ်ဂၤဒံးတသ့ၣ်ဆံ Why? That's why I want to explain to our people, our leader, today, in the future. I want to see, I want to explain everything. Thank you very much. God bless you all. I tell you, we got our self-determination. Thank you very